မဆါ August လါထီၣ် 1 သီ တၢ်ကစီၣ်, တၢ်ကစီၣ်အဆိကတၢၢ် တၢ်လဲၤကီၢ်စဲၣ် သံဖြူဇရပ်ကီၢ်ဆၣ် နီၣ်ဂံၢ် 8 အၡါကျဲမုၢ်ဖးဒိၣ်အဖီခိၣ် ဝဲၢ်ခမံယံၤသဝီကပၤ ကၠူၤလဲၤလါထီၣ် 29 သီ ဂီၤခီ 9 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤပှၤသုးဖိအဂၤ 100 အသုးကျိၤဟဲထီၣ် ခွဲးဒ့ၣ်ဖးအသးခံကျိၤ ဒီးတၢ်ညိၣ်သုးကျိၤ KNLA PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိသံကွံာ်ဃုဂၤ ဘၣ်ဒိဘၣ်ထံးဃိးဂၤနးနး အိၣ်သ့ၣ်ညါဘၣ်န့ၣ်လီၤ. တၢ်ဒုးဝံၤအလီၢ်ခံ ဝဲၢ်ခမံယံၤအသဝီ ယွၤသးအ့အသဝီကပိာ်ကပၤ သဝီသ့ၣ်တဖၣ်အကိးညါပူၤ ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခိးပၤ မိၢ်မဲအဝ့ၢ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်လၢ စကခ 21 အဖီလာ် ခလရ 348 သုးအတၢ်လီၢ်ကဝီၤန့ၣ် တအါအကလုာ်တၢ်ပူၤဖျဲးအသုးမုၢ် TNLA တီခိၣ်ရိၣ်မဲ ဝဲဒီး PLA ပှၤသုးဖိ PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး ကၠူၤလဲၤလါထီၣ် 31 သီန့ၣ် မၤန့ၢ်ဝဲသုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤဒီး မၤန့ၢ်ဝဲကျိဒီးကျိချံဝၣ်သးသ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. ကၠူၤလဲၤလါထီၣ် 31 သီအနံၤ ယိၤကီၢ်စဲၣ် မဲၢ်လးကးတခိးပၤ လါၡိအဝ့ၢ်ဖီခိၣ် သုးမီၤစိရိၤပှၤသုးဖိအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခးလီၤတၢ်လၢကျိဖးဒိၣ်အဃိ လါၡိအဝ့ၢ်ခွံကဝီၤအကိးညါပူၤ ဝၤဆါတၢ်အီၣ်တၢ်အီဆၣ်တဖျၢၣ်မဲာ်အီၣ်ဟးဂီၤကွံာ်ဒီး တၢ်ဒုးတကဲထီၣ်လၢလါၡိအဝ့ၢ် 36 သီအတီၢ်ပူၤ သုးမီၤစိရိၤပှၤသုးဖိ တ့ၢ်လီၤမ့ၣ်ပိၢ်လၢကဘီယူၤ ခးလီၤတၢ်လၢကျိဖးဒိၣ်အဃိ လီၢ်ကဝီၤဝၤအီၣ်တၢ်ဖိသံကွံာ် 133 ဂၤ ဘၣ်ဒိဘၣ်ထံး 170 ဒီး သီခါဖၠၣ်တၢ်လီၢ်ကဝီၤဒီး တၢ်သိၣ်လိကၠိလီၢ်ကဝီၤ ဟံၣ်ခဲလၢာ်ကစ့ ဘၣ်ဒိဟးဂီၤကွံာ် 108 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကညီကီၢ်စဲၣ် ဒီးပကိကီၢ်ဒိၣ်အဆၢ တီအူလ့သိၣ်အကျဲမုၢ်ခိၣ်ဖီခိၣ် သုးမီၤစိရိၤပှၤသုးဖိအသုးရ့ၣ် 607 အပှၤသုးဖိတီၢ်တၢ်အီၣ်တၢ်အီ တၢ်စုတၢ်ကဝဲၤအသိလ့ၣ်နွံစိ ဟဲလီၤလၢ ကၠူၤလဲၤလါထီၣ် 11 သီအနံၤ KNU သုးက့ခံသုးရ့ၣ် 5 အပှၤသုးဖိဒီး KNLA သုးရ့ၣ် 5 အဖီလာ် ကနံၣ် PDF ပှၤသုးဖိသ့ၣ်တဖၣ် ဖဲ ထိဝါဆါ တဲလံနီတၢ်လုၢ်ခိၣ်တၢ်လီၢ်ကဝီၤတုၤဆၢကတီၢ်န့ၣ် ဖဲဟါခီ 6 နၣ်ရံၣ် 45 မံးနံးဆၢကတီၢ် ဘၣ်တၢ်ဒုးအီၤဒီး မုၢ်နၤခီ 8 နၣ်ရံၣ် မံးနံး 10 ဆၢကတီၢ် တၢ်ဒုးတံာ်တာ်ဒီး တၢ်ဒုးတံာ်တာ် 1 နၣ်ရံၣ်အတီၢ်ပူၤ သုးမီၤစိရိၤပှၤသုးဖိတခီပၤအသိလ့ၣ်တစိၤ လီၤတကျဲၤဝံၤ ဒီးအပှၤသုးဖိသံကွံာ်ဃိးဂၤ ဘၣ်ဒိဘၣ်ထံး 15 ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤမၤန့ၢ်ဝဲလၢသုးမီၤစိရိၤပှၤသုးဖိ MA11 အကျိသၢခိၣ်, LM16 အကျိတခိၣ်, AK47 အကျိတခိၣ်, K12 အကျိခံခိၣ်, MA11 အကျိခံဒဲခံခါအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ ကၠၢ်လီကၠံသုးတၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ်ဟဲလီၤအါအဃိ KNLA ပာ်ဖှိၣ်ပှၤသုးဖိသ့ၣ်တဖၣ် က့ၤဂုာ်ကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလဲၤလါထီၣ် 22 သီအနံၤ မုၢ်ထူၣ် 12 နၣ်ရံၣ်ဆၢကတီၢ် တၢ်ဒုးကဲထီၣ်ဝံၤ သုးမီၤစိရိၤပှၤသုးဖိအသုးသိလ့ၣ်လၢဟးဂီၤတစိၤန့ၣ် ဟဲဟံးန့ၢ်သုးမီၤစိရိၤပှၤသုးဖိ အသုးကျိၤဒီးအသိလ့ၣ်သ့ၣ်တဖၣ်န့ၣ် တုၤဖဲကၠိကိအသဝီအကပၤ ဘၣ်တၢ်ဒုးအီၤအသီတဝီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤန့ၣ် KNU သုးက့ခံသုးရ့ၣ် 5 အပှၤသုးဖိဒီး KNLA သုးရ့ၣ် 5 အဖီလာ် ကနံၣ် PDF ပှၤသုးဖိသ့ၣ်တဖၣ်ဒုးဝဲဒီး တၢ်ဒုးတဘျီအံၤ သုးမီၤစိရိၤအပှၤသုးဖိတခီပၤ အသိလ့ၣ်တစိၤ ဟးဂီၤအါထီၣ်ဒီး အပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးအဂၤ 10 အိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ဖၠူကီၢ်ဆၣ် ကညီကွ့အဝ့ၢ်အမုၢ်ဟဲထီၣ် ကွ့ဝါအသဝီ တခီပၤ သုးမီၤစိရိၤအပှၤသုးဖိသ့ၣ်တဖၣ် ကလဲၤထီၣ်ဝဲလၢ လ့ယီခ့ၣ်အသဝီ လဲၤထီၣ်အသုးကျိၤန့ၣ် လၢမုၢ်ဆါ August လါထီၣ် 1 သီ ဂီၤခီ 5 နၣ်ရံၣ် 45 မံးနံးဆၢကတီၢ် ဖၠူကီၢ်ဆၣ် ပကဖ အပှၤသုးဖိအတၢ်ယူၤအီၤလၢမ့ၣ်ပိၢ် အတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး အအိၣ်ဒီးသၢဂၤ က့ၤဝဲနုာ်လၢ ကွ့ဝါအသဝီကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရွှေဘိုကီၢ်ဆၣ် လၢမုၢ်ဆါ August လါထီၣ် 1 သီ ဂီၤခီ 8 နၣ်ရံၣ်ဆၢကတီၢ် ကီၢ်ရ့ၣ်ပလ့းအခိၣ် အောင်ဇော်မျိုး န့ၣ် အိၣ်ဝဲလၢပလ့းတၢ်လီၢ်ကဝီၤကက့ၤဆူအဟံၣ် ဖဲကျဲမုၢ်ခိၣ်တၢ်လီၢ်ကဝီၤအဆၢကတီၢ်န့ၣ် နစံမဆါ ရွှေဘိုသးအပှၤသုးဖိ နဂါညီနောင်အပှၤသုးဖိဒီး မၢ်ဘလူးအပှၤသုးဖိ ပာ်ဖှိၣ်လိာ်အသးယဲၢ်ဂၤ အတၢ်ခးသံကွံာ်အီၤဒီး ကီၢ်ရ့ၣ်ခိၣ်အိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ M16 အကျိတခိၣ်ဒီး သိလ့ၣ်တစိၤပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ဆၣ်လ့ကၠံကီၢ်ဆၣ် ညၣ်မ့ၣ်ကၠံအသဝီ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် ကၠူၤလဲလါထီၣ် 31 သီ ဟါခီ 4 နၣ်ရံၣ် မံးနံး 20 ဆၢကတီၢ် ဆၣ်လ့ကၠံကီၢ်ဆၣ် ပကဖ အပှၤသုးဖိဝဲနုာ်ခးအီၤဒီး သုးမီၤစိရိၤပှၤသုးဖိသံကွံာ်ဃုဂၤ ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်မၤန့ၢ်ဝဲဒၣ် G3 အကျိသၢခိၣ်, အူစံအကျိတခိၣ်ဒီး တၢ်ဒုးတံာ်တာ် 15 မံးနံးအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် မၠၣ်အဝ့ၢ် မြို့မပုလဲအတၢ်လီၢ်ကဝီၤ ကၠူၤလဲၤလါထီၣ် 31 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် ငါးမြအသဝီဒီး ပီၣ်တီဆၣ်အသဝီ သုးမီၤစိရိၤအတၢ်မဲာ်ချံသ့ၣ်တဖၣ် ဘၣ်တၢ်ဟဲသိၣ်လိအတၢ်သိၣ်လိလၢတၢ်လီၢ်ကဝီၤအဆၢကတီၢ်န့ၣ် မၠၣ်ကီၢ်ဆၣ် PDF ပှၤသုးဖိဒီး CDSO M001 ဒြိၣ်တၢ် အပှၤသုးဖိတ့ၢ်လီၤဝဲမ့ၣ်ပိၢ်ဃိးဖျၢၣ်အိၣ်လၢပသ့ၣ်ညါဘၣ်န့ၣ်လီၤ. လၢကစၢ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မ့ၢ်သးကီၢ်ဆၣ် ရှမ်းသငယ်အသဝီ သဝီသးပှၢ်ဝ့မီၣ်န့ၣ် အီကူးလါထီၣ် 1 သီ မဆါအံၤမုၢ်ထူၣ် 12 နၣ်ရံၣ်ဆၢကတီၢ် မြို့သာမြို့ပုလဲတၢ်လီၢ်ကဝီၤ ဟဲက့ၤလီၤဝဲလၢအဟံၣ်ကျဲတၢ်လီၢ်ကဝီၤအဆၢကတီၢ်န့ၣ် ရှမ်းသငယ် တူၢ်ဘ့ရှမ်းသငယ်အသဝီအကပၤ ကျောက်ဆည် Revolution Army ပှၤသုးဖိအတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလဲၤလါထီၣ် 31 သီန့ၣ် သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 62 ဂၤ, ဝၤနုာ်တၢ်ကပီၤဃုဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.